ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ကိးဂၤဒဲး ဒီပုၢ်ဒီဝဲၢ်နီၤ, မိၢ်ပၢ်သရၣ်သမါနီၤ, တၢ်ဒီးဂီၤညါဒ်ဟဲဒီးလံနီၤ, Short ကညီ short story နီၤ, ပှၤဒီပုၢ်ဒီဝဲၢ်လီၤမၢ်တဘျုးသီနီၤ, ခဲဒ်ဟဲပ့ၢ်ထီၣ်ဒီးလံနီၤ, တၢ်ဒီးအဂီၤညါဒ် ယကဟဲတဲဒုးဘၣ်ဃးဒီး ပှၤနွံဂၤဒီးပုၢ်သဒါနီၤ, ပှၤနွံဂၤ ပှၤဒီပုၢ်ဝဲၢ်နွံဂၤဒီးပုၢ်သဒါနီၤ, ဒီးတၢ်တဲတယုၢ်ဒ် ပှၤယကနၣ်ဖီမ့ၢ်ယၤ မ့ၢ်ကမၤသူၣ်မၤသးယဲလဲၣ် တဲတဘၣ်ဘၣ်နီၤ ဒီပုၢ်ဒီဝဲၢ်, မ့ၢ်လၢယနီၢ်တဂၤဒီး ယကနၣ်ဖီမ့ၢ်ယၤနီၤ, ဒ်လၢကနၣ်မ့ၢ် ယပှၤကနၣ်တၢ်ဖိသ့ၣ်တဖၣ်န့ၣ် ယဆိကမိၣ်လၢကနၣ်ဝဲမုာ်လီၤနီၤ, အဝဲဒၣ် အဲၣ်ဒိးတဲတစဲးဖိနီၤ, ပှၤလၢနုာ်လီၤကနၣ်ဘၣ်ယတၢ်ဃ့ပူအံၤနီၤ, ဝံသးစူၤ ဟ့ၣ်ဂံၢ်ဘါလၢ subscribe, like ဒီး share နီၤ, ကဲနီၤ ပတမၤယံာ်မၤနီၢ်ပသးဘၣ် ပတဲအါဒီးအါလီၤ, ပကလဲၤလၢတၢ်ပိၢ်တၢ်တဲန့ၣ်လီၤနီၤ, အဝဲတၢ်တဲဝဲလၢညါတဘျီန့ၣ်နီၤ သဝီဖိဝဲတဖျၢၣ်နီၤ, ပှၤသဝီဖိတဖျၢၣ်န့ၣ် ဃုလၢဂ့ၤမးဒၣ်, အိၣ်ဒီးတၢ်ထူစံၣ်ထူပှဲၤ ပှၤအိၣ်ဒီးခုးဒီးသံၣ်နီၤ, ဒီးပှၤသဝီဖိသ့ၣ်တဖၣ်န့ၣ်နီၤ အဲၣ်လိာ်သးကွံလိာ်သးဂ့ၤမးနီၤ, တဲဒၣ် လၢအကျါန့ၣ်နီၤ အိၣ်ဒီး အဝဲ ပှၤဒီမိၢ်ဝၤခံဂၤနီၤ, ပှၤဒီမိၢ်ဝၤခံဂၤန့ၣ်နီၤ အဲၣ်လိာ်သးဂ့ၤမးဒၣ်, ဒီးတအ့ၣ်လိာ်ဆိးက့လိာ်သးနီတဘျီဘၣ်နီၤ, အသ့ၣ်အိၣ်ဒီးတၢ်ဃူတၢ်ဖိးန့ၣ်လီၤနီၤ, အိၣ်ပှဲၤထီၣ်ဝဲဒၣ်တနံၣ်ဘၣ်တနံၣ် တသီဘၣ်တသီနီၤ, ထဲန့ၣ်ဘျီန့ၣ် အသ့ၣ်ဒိးန့ၢ်ဘၣ်ဝဲအဖိခွါတဂၤနီၤ, ပှၤဖိခွါတဂၤဒီး လီၤအဲၣ်လီၤကွံဒိၣ်မးနီၤ, ဒီးအသ့ၣ်အဲၣ်ဝဲအဖိသ့ၣ် အဖိခွါတဂၤန့ၣ်ဒိၣ်မးနီၤ, ဒီးဟံၣ်ဖိဃီဖိတဖၣ်န့ၣ်နီၤ ပှဲၤဒီးတၢ်အဲၣ်တၢ်ကွံန့ၣ်လီၤနီၤ, ဒီးအိၣ်တယံာ်တမီၢ်ဒီး တနံၣ်ဒီးအဖိန့ၣ်အိၣ်ဒီးတဂၤ, အဖိတဂၤ အဖိခွါကလီၤနီၤ, ဒီးအိၣ်ဒီးတနံၣ်ဒီး တဲဒၣ် အိၣ်ဒီးတဂၤတဲဒၣ်အဖိခွါနီၤ, ဒီးထဲန့ၣ်နီၤ အဖိန့ၣ်ပှဲၤထီၣ်ဝဲဒၣ်နွံဂၤနီၤ, အဖိန့ၣ်ပှဲၤထီၣ်ဝဲနွံဂၤနီၤ, အသ့ၣ်န့ၣ် ဒိၣ်ထီၣ်တၢ်ဂ့ၤမးတဲဒၣ် ဘၣ်ဒုၣ်ဘၣ်ဒ့နီၤ ဖိသၣ်ကျါန့ၣ်တဲဝဲဒၣ်, ပှၤသ့ၣ်အိၣ်ဝဲဖဲန့ၣ် ပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးနီၤ, ဒီးမ့မ့ၢ်လၢ ပှၤဒီမိၢ်ဝၤခံဂၤန့ၣ်နီၤ တၢ်ဖံးတၢ်မၤဒုးအိၣ်ဒီး မၤမုၢ်မၤဝဲၤဒီး ဖဲးအီၣ်ခုးဖဲးအီၣ်သံၣ် မၤဝဲယါန့ၣ် ကိးနံၣ်ဒဲးနီၤ, ဒီးအလုၢ်အလၢ်ဒီး မ့ၢ်လၢအပၢ်တဂၤဒီး လၢတၢ်အဲၣ်ဘၣ်ဖိမးန့ၣ်ဒီး အဝဲဘၣ်ခုဖံးခုမၤနီၤ, တၢ်တဲဝဲလၢပၢ်တဂၤန့ၣ် ခုဒိၣ်မးနီၤ, sorry နီၤ ဒီပုၢ်ဝဲၢ် တဲဒၣ်ဖဲးခုးကျီၢ်နီၣ် တဲဒၣ် အသ့ၣ်အဖဲးအခုးတဘ့ၣ်န့ၣ် တဲဖးလၢာ်ဖိညါတဲဝဲ, လၢအခုးကပၤန့ၣ် အပၢ်တဂၤန့ၣ် တဲဒၣ် ဆဲးဝဲထု ဆဲးပျံၤလၢအခုးဃုာ်ကပၤန့ၣ်နီၤ, ဒီးအဖိအမါတဖၣ်န့ၣ်က့ အီၣ်ဝံၣ်အီၣ်ဘဲနီၤ အီၣ်ဝဲဘျဲဘျဲအီၣ်နီၤ, ဒီးတလီၤဒိဘၣ်တဲဒၣ်, ဒီးအတၢ်ဆဲးန့ၣ်နီၤ, အဝဲဆဲးတၢ်ဖိတၢ်လံၤန့ၣ် တဲဒၣ်ဘၣ်ဂ့ၤမးတဲဒၣ်, မ့ၢ်ထိၣ်ဖိဧါ လံၣ်ဖိဧါ ယုၢ်ဖိဧါနီၤ, အတၢ်ဘၣ်ကိးနံၤဒဲးန့ၣ် တဲဝဲ, မ့မ့ၢ်လၢပၢ်တဂၤဒီး လၢခုးပူၤသံၣ်ပူၤဒီး အဝဲဂုာ်ကျဲးစၢးမၤဝဲအမူအဒါဒီးလၢပှဲၤပှဲၤတဲဒၣ် ဒီးတၢ်တဲဝဲလၢအမိၢ်တဂၤန့ၣ်က့ၤနီၤ, ကိးမုၢ်ဂီၤဒဲးန့ၣ် တဲဒၣ်ဂဲၤဆၢထၢၣ်ဖီမ့ၤဖီထံယိာ်ဘု, လဲၤဒုးထံဒုးနိတဲဒၣ် ကွၢ်ထွဲဒီးအဖိအလံၤ, တဲဒၣ်ထဲန့ၣ်ဘျီန့ၣ်နီၤ, မၤတၢ်ခဲလၢာ်လၢဟံၣ်ပူၤဝံၤဘျီန့ၣ်, အဝဲဝံထီၣ်ဒီးအကုတဒု, ဒီးတဲဝဲဒၣ်, အဝဲစးထီၣ်လဲၤကွၢ်ဝဲဒၣ်အပျံၤလၢအဝၤဆဲးတ့ၢ်ဝဲလၢဃုာ်ကပၤန့ၣ်နီၤ, တဲဒၣ် အလဲၤကွၢ်တၢ်န့ၣ် အတၢ်န့ၣ်ဘၣ်ဂ့ၤဘၣ်တဲဒၣ် ဘၣ်ထိၣ်ဖိလံၣ်ဖိတၢ်ဖိတၢ်ဃၢ်လၢဒိၣ်တၢ်တစဲးသ့ၣ်ယဲသိး, အဝဲ ဆီမံၤထိၣ်ဂံၢ်သ့ၣ် အတၢ်ဘၣ်ဂ့ၤမးတဲဒၣ် ဒီးဟဲက့ၤကၠီၣ်ဝဲလၢဟံၣ်န့ၣ်နီၤ, တဲဝဲဒၣ် မ့ၢ်ဖီအီၣ်စၢၤဝဲအဒံၣ်အဖိအဟ့ၣ်ဒုးအီၣ်ဝဲ, အဟ့ၣ်ဒုးအီၣ်ဒုးအီၣ်အဖိသ့ၣ်န့ၣ် ဂ့ၤဂ့ၤဘၣ်ဘၣ်တဲဒၣ် မ့ၢ်ဟ့ၣ်ဒုးအီၣ်ဝဲန့ၣ် ဟ့ၣ်ဒုးအီၣ်ဝဲဂ့ၤ ထံတသီတဲဝဲဒၣ် ဟ့ၣ်ဒုးလံၣ်ဝဲထံ ဟ့ၣ်ဒုးအီၣ်ဝဲမ့ၤ, ဒီး ထဲန့ၣ်ဘျီန့ၣ်နီၤ, အမိၢ်တဂၤန့ၣ်တဲဒၣ် မၤဝဲယါန့ၣ်ကိးနံၤဒဲး တဲဒၣ် အဖိခွါနွံဂၤန့ၣ် တဲဒၣ်ဒိၣ်ထီၣ် ပှၤဒိၣ်ထီၣ်ဒီး ဘၣ်ဒုၣ်ဘၣ်ဒ့ ဘၣ်ပိာ်ခွါမုၢ်မုၢ်နီၢ်နီၢ်န့ၣ် တဲဒၣ်အဖိ နွံဂၤန့ၣ်နီၤ, တဲဒၣ်ဒိၣ်ထီၣ်ဒီးထဲသီဃၣ်ဃၣ်န့ၣ်နီၤ, တဲဒၣ်တနံၣ်တဂၤတနံၣ်တဂၤဒီး ဒိၣ်ထီၣ်တၢ်ခိၣ်ဃူပရၤန့ၣ် တဲဝဲဒၣ်, ပှၤယဲဒီပုၢ်ဝဲၢ်မ့ၢ်အိၣ်ပိာ်ခွါနွံဂၤဒီး ပှၤ ယသးခုတံၢ်ဧါ ဒီးအမိၢ်တဂၤန့ၣ်ဒီး မၤဝဲဟံၣ်ဖိဟံၣ်ပူၤဃီပူၤ တၢ်ဖံးတၢ်မၤဒ်န့ၣ်နီၤ, ကိးမုၢ်နံၤကိးမုၢ်လါကိးနံၣ်ဒဲးနီၤ, တဲဒၣ်တၢ်တဲဝဲလၢဘၣ်တဂီၤန့ၣ်နီၤ, အမိၢ်တဂၤန့ၣ် ဂဲၤဆၢထၢၣ်လၢဂီၤဂီၤဒီး အဝဲဖီအီၣ်မ့ၤဖီအီၣ်ထံဒီးယီၢ်ဘု ဒီးဝံထံ လဲၤဒုးထံဒုးနိဝံၤဒီး မၤတၢ်လၢဟံၣ်ပူၤဃီပူၤဝံၤဘျီဒုန့ၣ်နီၤ, အဝဲဒၣ် ဝံထီၣ်ဒီးကုတဒု ဒီးဃဲၣ်ဖိတဘ့ၣ်နီၤ, ဒီးအဝဲစံၣ်လီၤဒီးလဲၤလၢခုးကပၤန့ၣ်, အကလဲၤကွၢ်ထူလၢအဝၤဆဲဘၣ်သ့ၣ်တဖၣ်န့ၣ်နီၤ, ထူပျံၤသ့ၣ်တဖၣ်န့ၣ်နီၤ, တဂီၤန့ၣ်နီၤ အဝဲလဲၤကွၢ်ထူန့ၣ်တဲဒၣ် အပျံၤသ့ၣ်တဖၣ်န့ၣ် အတဘၣ်နီတဒုဘၣ်တဲဒၣ်, တဲဒၣ်လဲၤကွၢ်ဝဲလၢအကတၢၢ်တခါန့ၣ်နီၤ, အတၢ် ဘၣ်လၢဒ့ၣ်သုၣ်တဘ့ၣ်နီၤ, ပှၤဒ့ၣ်သုၣ်တဘ့ၣ်န့ၣ် အဝဲလဲၤတုၤဘျီဒီး အဝဲဟံးထီၣ်ဘျီ အဝဲထုးနၢ်ဝဲလၢအထူၣ်ပူၤန့ၣ်, ထုးနၢ်ဝဲလၢအထူၣ်ယဲလၢ ထုးနၢ်ဝဲလၢအကုပူၤန့ၣ်နီၤ, ထုးနၢ်ဝဲလၢအကုဘျီဒီး တၢ်တဲဝဲလၢဒ့ၣ်သုၣ်တဘ့ၣ်န့ၣ် တမ့ၢ်ဒ့ၣ်ဘၣ်တဲဒၣ်, ကဲလၢအဝဲတၢ်ဝံတၢ်နါ အဝဲလီၢ်ကဲသးလၢဒ့ၣ်ဘၣ် အဝဲအီၣ်ကွံာ်ဝဲဒၣ်အတၢ်ဖိတၢ်လံၤခဲလၢာ်ဘျီဒီး အဝဲလဲၤဒိးဘၣ်သးလၢပျံၤယါန့ၣ်မး, အဃိန့ၣ် ဒီးအဝဲတၢ်တဲလၢတၢ်နါမုၣ်တဒုန့ၣ်တဲဒၣ် အဝဲဂဲၤဆၢထၢၣ်လၢကုဘျီဒီး အဝဲဘီးကၢ်ဝဲဝဲဒၣ် တၢ်မ့ၢ်ပှၢ်တဘိန့ၣ် အကိာ်ဘိန့ၣ်လီၤ. ဘီးကၢ်ဝဲဝံၤဘျီဒီး အဝဲအီၣ်ဝဲအသွံၣ် အီၣ်ဆိးအီၣ်ဝဲအသွံၣ်အထံလၢာ်ဘျီဒုန့ၣ် အဝဲဘ့ၣ်လီၤကွံာ်ဝဲတၢ်မ့ၢ်ပှၢ်ဘိန့ၣ် အနံၣ်အဆ့ ဘျီဒီး အဝဲကူၣ်ထီၣ်ကၤထီၣ်က့ၤဝဲဒီး အဝဲဝံထီၣ်ဝဲအကုတဒုဒီးဃ့ၢ်တဘ့ၣ်ဒီး က့ၤဆူတၢ်မ့ၢ်ပှၢ်တဘိန့ၣ် အဟံၣ်န့ၣ် မ့မ့ၢ်လၢပၢ်တဂၤဒီး ပှၢ်လၢတၢ်ဖံးတၢ်မၤအါဒီး အဃိန့ၣ်ဒီး လၢဃုာ်လၢသံၣ်ဒီး ဘၣ်မၤလၢတၢ်ဃုအီၣ်ဃုအီဒီးဘၣ်မၤဘျီဒီး အဝဲကွၢ်လီၤတံၢ်အမါတချုးဘၣ်ဒီး ဆိကမိၣ်လၢအမါလီၤနီၤ. ဒီးတၢ်တဲဝဲဒၣ်လၢ မါတဂၤ အဝဲတၢ်နါမုၣ်တဒုန့ၣ်ဒီး အိၣ်ဃုာ်ဆိးဃုာ်ဝဲဒၣ်ဒီး အဖိအလံၤလၢတၢ်အဲၣ်တၢ်ကွံအပူၤန့ၣ်လီၤ. ဒီးတဲဝဲလၢတၢ်နါမုၣ်တဒုန့ၣ် မၤဝဲဒ်သိးအဝဲ ပှၤဒီပုၢ်ဝဲၢ်နွံဂၤဒီး အမိၢ်မၤတ့ၢ်ဝဲအသိးန့ၣ် မၤဝဲတနံၤဘၣ်တနံၤ တသီဘၣ်တသီဒီး ဒီးယံာ်ထီၣ်ယံာ်ထီၣ်ဒီး တၢ်တဲဝဲလၢတၢ်နါမုၣ်တဒုန့ၣ် တကနၣ်ဃုာ်လၢအဖိနွံဂၤဘၣ်တဲဝဲဒၣ်. ဒီးပှၤဒီပုၢ်ဝဲၢ်နွံဂၤန့ၣ်ဒီး တအီၣ်ဘၣ်မ့ၤ တအီၣ်ဘၣ်ထံအါလၢၤဘၣ်တဲဝဲဒၣ်. ကိးနံၤဒဲးန့ၣ်ဒီး အသ့ၣ်ဂဲၤလီၤကွဲဝဲဒၣ်ဒီပုၢ်ဝဲၢ်နွံဂၤန့ၣ် တဲဝဲဒၣ် တၢ်တဲဝဲလၢအပုၢ်သဒါတဂၤန့ၣ် အနီၢ်ဆံးတလၢဒီး တဲဝဲဒၣ် ယဆိကမိၣ်ဒ်ကအိၣ်ဒီးထဲ အဝဲ 3 နံၣ်သ့ၣ်ယဲန့ၣ်သ့နီၤ. ဒီးအဝဲဒၣ် ဘၣ်တနံၤန့ၣ်ဒီး အပုၢ်သဒါတဂၤန့ၣ် ဘၣ်သးအီနုၢ်ဒီး တဲဝဲဒၣ် ဘၣ်သးအီနုၢ်ဘျီဒီး အဝဲလဲၤက့ၣ်ဒီးအမိၢ်န့ၣ် ဃ့အီနုၢ်ဘျီဒီး အမိၢ်တၢ်နါမုၣ်တဒုန့ၣ်ဒီး ဟ့ၣ်ဒုးအီအနုၢ်ဘျီဒီး ပှၤ တဲဝဲဒၣ် အဝဲအီတၢ်နါမုၣ်တဒုန့ၣ် အနုၢ်ထံဘျီ ပှၢ်တဆၢဘၣ်ဒီး တဲဒၣ် ပှၢ်နုၢ်တခါအံၤ နုၢ်အဝဲ ပုၢ်သဒါတဂၤန့ၣ်ဒီး အဖိလၢ်သဒါတဂၤန့ၣ်ဒီး တူၢ်ဘၣ်ဝဲ ပှၢ်တၢ်ခါအံၤတမ့ၢ်သးမိၢ်လၢၤဘၣ်ဒီး တဲဒၣ် အနုၢ်ထံနုၢ်ထံခးရၤလံ တဲဝဲဒၣ်. အဃိန့ၣ်ဒီး တၢ်ဒိဝဲလၢထါဒ်အံၤဒီး ဆံးမ့ၢ်မိၢ်တမ့ၢ်မိၢ်လၢ တဲဝဲ အီမိၢ်နုၢ်ထံခးဒိၣ်ကျၢၤ တဲဝဲဒၣ်နီၤ. တဘျီန့ၣ်ဒီး အဝဲဒၣ် ပိာ်ခွါဖိန့ၣ်ဒီး အသ့ၣ်ညါဝဲလၢ ပှၤတဂၤဒ်တမ့ၢ်အမိၢ်လၢၤဘၣ်နီၤ, မ့ၢ်လၢဒ့ၣ်သံၣ်အဃိဒီး အဝဲမၤသံဝဲအမိၢ်န့ၣ်ဒီး ဒီးအီၣ်ဝဲအမိၢ်ခဲလၢာ်န့ၣ်ဒီး ဒီးလီၢ်ကဲထီၣ်သးလၢအမိၢ်ဒီး ဟဲက့ၤလၢအသ့ၣ်အိၣ်ဒီး နာ်က့နာ်သက့န့ၣ်တဲဒၣ် အပုၢ်သဒါတဂၤအံၤဒီး ပှၢ်တသ့ၣ်ညါလီၤတံၢ်ဘၣ် ခီဖျိလၢအနီၢ်ဆံးအဃိန့ၣ်ဒီး ဒီးပှၤဒီပုၢ်ဝဲၢ်နွံဂၤန့ၣ်ဒီး ဂဲၤလိာ်ကွဲဒီးတၢ်မိၣ်တၢ်မၤတဲဒၣ် လၢမ့ၤလၢထံသ့ၣ်တအီၣ်ဘၣ် ဒီးအဝဲဒ့ၣ်သွံၣ်တဘ့ၣ်န့ၣ် အီၣ်တၢ်အကစၢ်ကျီၢ်ကျါန့ၣ် တကနၣ်ဃုာ်အဖိသ့ၣ်ဘၣ်. ဒီးတၢ်တဲဝဲလၢပှၤဒီပုၢ်ဝဲၢ်နွံဂၤန့ၣ် ဂဲၤလိာ်ကွဲဒီး တၢ်သၣ်ဝံၤအသးလၢမ့ၤဘျီဒီး က့ၤဃ့အီၣ်မ့ၤန့ၣ် က့ၤဃ့အီၣ်အမ့ၤဒီးဒ့ၣ် အဝဲတၢ်နါမုၣ်တဒုန့ၣ် တၢ်နါမုၣ်တဒုန့ၣ် ခွဲးလီၤဝဲ ခွဲးလီၤန့ၢ်ဝဲအသ့ၣ်လၢကျိာ်ပူၤန့ၣ် ယဲသိး ပှၤအိၣ်လၢထံလီၢ်ကီၢ်ပူၤန့ၣ် အီၣ်မ့ၤလၢကျိာ်ခီပူၤန့ၣ် ဒီပုၢ်ဝဲၢ်လၢဝၣ်န့ၣ် နကျီဘျီ နကျီဒီးအကမဲာ်ဒီးခိၣ်ထံၣ်ခံထံၣ်ဘျီဒီး နကွဲးယဲသိး အကအိၣ်န့ၣ်ဒီးအပူၤန့ၣ်ဒီး မၤန့ၢ်မူးမူးနီၢ်နီၢ်ဘျီဒီး နအီၣ်မ့ၤသ့လီၤဒီး ပှၤကိးလၢကျိာ်ခီန့ၣ် အဝဲပာ်လီၤဝဲန့ၣ် အဖိသ့ၣ်တဖၣ်န့ၣ် အမ့ၤလၢကျိာ်ခီပူၤန့ၣ် တဂၤတစဲး တဂၤတစဲးဘျီဒီး ပှၤသ့ၣ်အီၣ်ဘၣ်တလၢအီၣ်ဘၣ်နီၤ, ပှၤဒီပုၢ်ဝဲၢ်နွံဂၤန့ၣ် အီၣ်ဘၣ်တလၢအီၣ်ဘၣ်နီၤ, တၢ်မ့ၢ်အိၣ်တစဲးတစဲးန့ၣ် အီၣ်လၢဝဲလဲၣ်နီၤ ဒီပုၢ်ဒီဝဲၢ်နီၤ. ထဲန့ၣ်ဘျီန့ၣ်နီၤ အသ့ၣ်မၤဝဲလၢထါဒ်အံၤနီၤ, ဒ့ၣ်သုးခွဲးလီၤမ့ၤလ့ၣ်လူ တဲဝဲဒၣ်, ကၠီနွံဂၤအီၣ်တသ့လၢၤ တဲဝဲဒၣ်. ပှၤဒီပုၢ်ဝဲၢ်ခွါနွံဂၤန့ၣ်နီၤ ဒိဝဲလၢထါယဲန့ၣ်မး, ဒီးထဲန့ၣ်ဘျီန့ၣ်နီၤ ဒ့ၣ်သုးတဘ့ၣ်န့ၣ် အီၣ်တၢ်အမံၤန့ၣ် တဟ့ၣ်ဒုးအီၣ်အဖိဘၣ်တဲဒၣ်, ဟ့ၣ်ဒုးအီၣ်နာ်က့ ဟ့ၣ်ဒုးအီၣ်ဝဲထဲတစဲးတစဲးလီၤ တဲဝဲဒၣ်. ဒီးအဝဲသ့ၣ်နွံဂၤန့ၣ် အီၣ်ဘျဲဘျဲတဘျဲဘျီဒီး အိၣ်ယဲန့ၣ်, ဒီးတၢ်သၣ်ဝံၤအသးဒိၣ်မးနီၤ, ဃ့အီၣ်ဘၣ်နီၢ်နီၢ်က့န့ၣ်တဲဒၣ်, ဒ့ၣ်သုးတဘ့ၣ်န့ၣ် တဟ့ၣ်ဒုးအီၣ်ဝဲအဝဲသ့ၣ်ဘၣ်နီၤ တၢ်နါမုၣ်တဒုန့ၣ်, ဒီးအဝဲသ့ၣ်န့ၣ် ဟီၣ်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  ဟီၣ်ဟီၣ်ဟီၣ်ဘျီဒီး အသ့ၣ်မံဝဲ အသ့ၣ်မံတပ့ၤဘၣ်အသ့ၣ်န့ၣ် တဲဒၣ် အသ့ၣ်ကူသ့ၣ်န့ၣ်မံဝဲန့ၣ်, တဲဝဲဒီး တၢ်နဟီၣ်ယံာ်ယံာ်ဝဲဒီးလီၤဘှံးလီၤတီၤယဲနီၤ ဒီပုၢ်ဒီဝဲၢ်နီၤ, ဘျီဒီးအသ့ၣ်မံတပ့ၤဘၣ်သးဘျီဒီး တဲဒၣ် ဒ့ၣ်သုးတဘ့ၣ်န့ၣ်နီၤ တဲ တၢ်နါမုၣ်တဒုန့ၣ် ကိးနံၤဒဲးဒီး အဝဲလဲၤကွၢ်ပျံၤလၢခုး လၢအဃုာ်ဃုာ်ဒီး ပှၢ်တၢ်ဘၣ်ဂ့ၤမး တဲဒၣ်, ဘၣ်ထိၣ်ဂံၢ်ဆီဖိထိၣ်ဆီအဝဲယလဲၣ်, လံၣ်ဒိၣ်ဒီးဃဲတဲဝဲဒၣ်နီၤ, တဲဒၣ်ပှဲၤကုၢ်ဒီးတဲဒၣ်, ပှဲၤကုၢ်နာ်က့န့ၣ် အဒ်ဒုးအီၣ်ပှၤနွံအဖိခွါနွံဂၤန့ၣ်ဘၣ်တဲဝဲ, အကၢ်ဟဲက့ၤတုၤဒီးဃိအီၣ်ဒီးအဝဲထိၣ်ဖိလံၣ်ဖိကျါန့ၣ်, ယဆိကမိၣ်ညီအဝၤတထံၣ်ဘၣ်နီၤ အဝၤဒုးအိၣ်လၢတၢ်ဖံးတၢ်မၤအပူၤန့ၣ်, ဒ်သိး သ့ၣ်ညါတ့ၢ်လီၤနီၤ ပိာ်ခွါဒုးတအိၣ်လၢဟံၣ်လၢဃီကကြီဘၣ်. အဃိန့ၣ် အကၢ်ဃိအီၣ်ဝဲဒၣ် အထိၣ်ဖိလံၣ်ဖိမၤဝဲယဲန့ၣ် ကိးနံၤဒဲးကိးနံၤဒဲးန့ၣ်တဲဒၣ်, ပှၤတဲဝဲထဲန့ၣ်ဘျီန့ၣ် အသ့ၣ်အိၣ် အဝဲအိၣ်ယံာ်ထီၣ်ယံာ်ထီၣ်ဘျီဒီး ပှၤအဝဲတဲဘၣ်အဝၤလၢ ခဲခဲဒီး ပှၤဖုပှၢ်ဧၢတဲဝဲ နကဘၣ်လဲၤမၤသံဝဲနဖိခွါနွံဂၤန့ၣ်လီၤတဲဝဲ. ပှၤတၢ်တဲဝဲလၢအဖိခွါနွံဂၤန့ၣ် တဲဝဲဒၣ် ပှၤအီၣ်တၢ်ဆူၣ်တဲဝဲဒၣ်, ကုၢ်သံတဲ တမၤတၢ်နီတမံၤဘၣ်. ဒီးပဒီဝဲၢ်ဒီး နဆိကမိၣ်သ့ တၢ်ဖိသၣ်လီၤဒီးမၤတၢ်သ့ဝဲလဲၣ်ဒီး, တဲဝဲဒၣ်ကုၢ်သံတဖုဒီးမၤတၢ်ဒီး လုၢ်အီၣ်တပှဲၤ လုၢ်အီၣ်တပှဲၤလၢၤဘၣ်တဲဝဲ. ဒီးအဝဲအံၤ ပှၤတၢ်ဆိကမိၣ်ဟဲထီၣ်လံဒီး ပှၤတၢ်ကီဒိၣ်မးဒီး တဘျီဒီး ယမါတဂၤဒီး တၢ်ဆိကမိၣ်ဆီတလဲရၤလံ. လၢညါကုၢ်ဒီးအဖိကျါဒီး အဲၣ်ဝဲကွံဝဲ တဒိဝဲတတီၢ်ဝဲ, ခဲခဲဒီး အဝဲမၤတၢ်ဟးနၤလံတဲဝဲ တုၤဒၣ်လဲာ်လၢမၢသးလဲၤမၤသံ, ပှၤဘၣ်တဂၤတၢ်ဆိကမိၣ်အိၣ်ထီၣ်ဝဲယါန့ၣ် တၢ်က့ဒီး တပာ်ဘၣ်တၢ်နီတမံၤဘၣ်ဒီး ထဲန့ၣ်ဘျီန့ၣ် ဘၣ်တဂၤန့ၣ် တၢ်မၢအီၤ ယံာ်ယံာ်ယံာ်ဝဲ ကနၣ်ဃုာ်ကနၣ်တကဲလၢၤဘၣ်ဘျီ, တဲယကလဲၤမၤသံတဲဒၣ်, တဲဝဲဒၣ် အဝဲ မုၢ်ဆ့ၣ်ထီၣ်တဂီၤဘျီဒီး အဝဲဘိၣ်ထီၣ်ဝဲဒၣ်မ့ၤဘိၣ်န့ၣ် နွံဘိၣ်နီၤ, အပၢ်န့ၣ်, ဒီးကိးထီၣ်ဝဲဒၣ်အဖိခွါနွံဂၤန့ၣ်, ဒီးတဲန့ၢ်အဖိခွါနွံဂၤလၢ ကလဲၤဃုအီၣ်စၢၤအတၢ်န့ၣ်, ဒီး လၢမုၢ်ကၢၢ်ဟီဒီး တၢ်ဖိနွံဂၤဒီး အီၣ်တဘျဲအီၣ်တဘျဲဘျီဒီး ဘၣ်ကွဲးထီၣ်ဒီး ပှၢ်သူၣ်ခုသးခုဒီး ဒီး မ့ၢ်လၢအိၣ်ဒီးဖိနွံဂၤန့ၣ် အိၣ်လၢဟံၣ်နာ်က့ တၢ်တအီၣ်ဘၣ်, ဒီးတဲဒၣ် အီၣ်ဘၣ်နာ်က့ ပှၤဟ့ၣ်ဒီးအီၣ်ဘျဲဘျဲဘျဲဘျီဒီး ဘၣ်ကိးထီၣ်ဒီးလဲၤဘၣ်တကိးဂၤဒဲးန့ၣ် တဲဝဲ, ဒီးဘၣ်တဂၤန့ၣ်လဲၤတဲဒၣ်, ဒီးကိးထီၣ်ဒီးဖိနွံဂၤဒီးဖျီဆူ ပှၢ်မုၢ်သီထိန့ၣ် တဲဒၣ်, လဲၤဝဲလၢပှၢ်ယိာ်ပူၤန့ၣ် အူ တဲဝဲသ့ၣ်တခိၣ်ခိၣ်ဒီးဒိၣ်အါဒီးဒိၣ်အါန့ၣ် နဖီမးနဝၤတဲဒၣ် ဝံၤလီၤန့ၣ်န့ၣ် တဲဒၣ် လဲၤတုၤလၢပှၢ်ဖးယိာ်ပူၤန့ၣ် တဲဒၣ်, အဝဲခိၣ်ဝဲတၢ်ပူၤတပူၤဒီး ဖးယိာ်နီၤ တဲဝဲဒၣ်, ခိၣ်ဝဲတၢ်ပူၤတပူၤဒီး ကလီလၢဃုပျၢ်နွံပျၢ်သ့နီၤ. ထဲန့ၣ်ဘျီန့ၣ်ဒီး အဝဲခိၣ်ဝဲတၢ်ပူၤဝံၤဘျီဒီး အဝဲတ့လီၤဝဲဒီးဃီတဘိ ဝဲစဲးလီၤဝဲလၢအဝဲဒၣ်တၢ်ပူၤန့ၣ်, ဒီးကၠီၣ်လီၤအဖိန့ၣ် တဂၤတဂၤ တဂၤတဂၤဒီး တုၤလၢအလၢာ်ဘျီန့ၣ် အိၣ်လၢတၢ်ပူၤန့ၣ်ဒီး အဖိသ့ၣ်တဖၣ်န့ၣ်, ဒီးဘၣ်န့ၣ် တဲ ဖူလဲၤဖူသူဝဲအဖိခွါနွံဂၤန့ၣ်ဒီး တၢ်တဲဝဲလၢ တၢ်တဲယုာ်ဒၣ်ဝဲလၢတၢ်လၢပျၢၤ, ဒီးတဲဝဲဒၣ် မၤဒၣ်ဝဲလၢ တၢ်သူၣ်ဝံသးဆၢယသးထါဖိသ့ၣ်မတၤသ့ၣ်န့ၣ်ဒီး, ဒီးတၢ်တဲဝဲလၢအဖိနွံဂၤန့ၣ်ဒီး မံသပ့ၤဘၣ်အသးန့ၣ် ကိးဂၤဒဲး တဲဝဲဒၣ် မံသပ့ၤဘၣ်သးကိးဂၤဒဲးဘျီဒီး အဝဲဟဲက့ၤထီၣ်လၢ တၢ်ပူၤခိၣ်ဒူဒီး အဝဲထုးထီၣ်က့ၤဃီတဘိ, ဃီတဘိလၢစဲးလီၤဝဲဒီး အပၢ်န့ၣ်ထုးထီၣ်က့ၤဝဲလီၤဒီး အပၢ်န့ၣ်ဟဲက့ၤဝဲဒၣ်ဆူအဟံၣ်န့ၣ်လီၤ. ဒီးပှၤဒီပုၢ်ဝဲၢ်နွံဂၤန့ၣ် တဲဒၣ်တုၤလၢမုၢ်မုၢ်လီၤဘျီ တထံၣ်အပၢ်လၢၤဘၣ် တဲဝဲဒၣ်. ဒီးသ့ၣ်နွံဂၤန့ၣ်ဒီး မ့ၢ်လၢတၢ်သးဝံၤအသးအဃိန့ၣ်ဒီး အိၣ်လီၤတဲာ်လၢမ့ၢ်နွံဘိၣ်လီၤဒီး အဝဲသ့ၣ်အီၣ်ဝဲအမ့ၤန့ၣ် တဂၤတဘိၣ်တဂၤတဘိၣ်န့ၣ် အီၣ်ဝဲသ့ၣ်ခဲလၢာ်န့ၣ် တဲဒၣ်, ဒီးအပုၢ်သဒါန့ၣ်ဒီး တၢ်တဲဝဲလၢ တဲန့ၣ်အဒီပုၢ်ဝဲၢ်ဃုဂၤန့ၣ်ဒီး တဲဒၣ်ဒီပုၢ်ဝဲၢ်ခွါန့ၣ် တဲဝဲဒၣ် နသုမံဘၣ်မံမီၢ်တၢ်မတၤလဲၣ်ဒီး ဒီပုၢ်ဝဲၢ်ခွါဃုဂၤဘျီ တဲဝဲ မံမီၢ်တၢ်နီတမံၤဧါ တဲဒၣ် မံမီၢ်လၢ ဒ့ၣ်တကးဒီး အဝဲဒၣ် ဒ့ၣ်တကတံၤဒီးညၣ်တကးန့ၣ် တဲဝဲ ဒီးမ့မ့ၢ်လၢပုၢ်သဒါတခီန့ၣ် တဲဝဲဒၣ် တမ့ၢ်ဘၣ် တဲဝဲဒၣ် သးမံမီၢ်လၢ ပကဘၣ်ကၠီၣ်ပထီ ကၠီၣ်ဒီပကၠီၣ်ထီၣ်ပသးမး တဲဒၣ်ဒီး ပကဒီပကၠီၣ်သးတဆီတဆီဘျီဒီး အတုၤလၢတၢ်မူခိၣ်ဒူဒီး ပက့ၤထီၣ်လၢတၢ်မူခိၣ်ဒူကိးဂၤဒဲးလီၤ တဲဒၣ်. ဒီးတၢ်တဲဝဲလၢအပုၢ်သဒါန့ၣ် မံမီၢ်ဒီးတီမးဒီး တဲဒၣ် ဒီးသ့ၣ်ထိၣ်ပကၠီၣ်ထီၣ်သးမး ထိၣ်ပကၠီၣ်ထီၣ်သးဒီး တဲဒၣ် လၢအဝဲၢ်လၢအဒိၣ်ကတၢၢ်ဂၤဒီး အိၣ်လၢတၢ်လီၢ်ခံကတၢၢ်ဒီး ဘျီဒီး အသ့ၣ်ထီၣ်ဝဲ ခံဂၤတဂၤ သၢဂၤတဂၤ လွံၢ်ဂၤ ထီၣ်ပကၠီၣ်ဝဲသ့ၣ်တဂၤတဂၤတဂၤယါဒီး ဘျီဒီး အသ့ၣ်ထီၣ်ဒုး အဝဲပုၢ်သဒါန့ၣ် ထီၣ်လၢအမဲာ်ညါကတၢၢ်ဘျီဒီး ထီၣ်ဒုးဝဲလၢတၢ်မူခိၣ်ဒူန့ၣ် တုၤလၢတၢ်မူခိၣ်ဒူဘျီဒီး အဝဲစဲးလီၤက့ၤန့ၢ် အဝဲၢ်သ့ၣ်တဖၣ်န့ၣ်လၢဃီဘျီဒီး အဝဲၢ်သ့ၣ်တဖၣ်န့ၣ် ဟဲက့ၤထီၣ်တုၤလၢတၢ်မူခိၣ်ဒူဒီး အက့ၤဝဲဒၣ်လၢအဟံၣ်အဃီန့ၣ်လီၤ. ဒီးတၢ်တဲဝဲလၢပှၤဒီပုၢ်ဝဲၢ်နွံဂၤန့ၣ် က့ၤတုၤလၢအဟံၣ်ဘျီဒီး ပှၤ တၢ်နါမုၣ်တဒုန့ၣ် ထံၣ်လီၤဒီးလံဒီး တၢ်နါမုၣ်တဒုန့ၣ် ထံၣ်လီၤဘျီဒီး တဲဘၣ်ဝဲအဝၤန့ၣ် ဖဲလဲၣ် ပုၢ်ပှၢ်ကၠံ တဲဝဲ ယမၢနလဲၤမၤသံနဖိဒူၣ်, နဖိတကျါဟဲက့ၤဒီးတၢ်လီၢ်လဲၣ် တဲဝဲ, လဲၤလဲၤမၤသံကဒီး ဒီးပှၤ အဝၤန့ၣ်ဒီး တၢ်ကၢၣ်ဒီး မ့ၢ်လၢအအဲၣ်ဘၣ်အဖိသ့ၣ်တဖၣ်ဒိၣ်မးအဃိန့ၣ်ဒီး ပှၤအမါတဂၤ မ့ၢ်ယံာ်ထီၣ်ယံာ်ထီၣ်ဘျီဒီး အဝၤတဂၤဒီး ပှၤတၢ်ကၢၣ်ဒီး ကနၣ်ဝဲတကဲလၢၤဘၣ်ဒီး ကဒီးဘိၣ်ထီၣ်ကဒီးအမ့ၤနွံဘိၣ်ဒီးလဲၤကဒီးဝဲဒၣ်န့ၣ်လီၤ. တၢ်တဲလၢပၢ်တဂၤန့ၣ် လဲၤတုၤလၢပှၢ်ဖးယိာ်တဘျီန့ၣ်ဒီး ဃုဝဲသ့ၣ်လၢဖးဒိၣ်တထူၣ်န့ၣ်ဒီး အထံၣ်ဝဲလၢဃီဒီး ဃီသူဃီဂီၤန့ၣ်ဒီး ဒီပုၢ်ဝဲၢ် ဝၣ်ထီမးန့ၣ် သ့ၣ်ဟါန့ၣ် ဒီးအဒ့အကြၢးဒ်ဂ့ၤမးန့ၣ်ဒၣ် ဒီးတဲဝဲဒၣ် အဝဲ အပၢ်တဂၤန့ၣ်ဒီး အဝဲပျၢၤထီၣ်ဝဲဒၣ်ဒီးဝၣ်န့ၣ်ဒီး လၢသ့ၣ်ကပၤန့ၣ် ပှၤတဲလၢ ပျိၤဒီးပျိၤ အဝဲပျိၤထီၣ်ဝဲ တဆီတဆီတဆီဒီး ထီၣ်တုၤလၢသ့ၣ်တြၢၢ်ပူၤန့ၣ် ထီၣ်တုၤလၢသ့ၣ်တြၢၢ်ပူၤဘျီဒီး ကၠီၣ်ထီၣ်ဝဲအဖိန့ၣ် တဂၤဘၣ်တဂၤ တဂၤဘၣ်တဘၣ်ဂၤ ဝံၤဒီး အဖိသံကွၢ် ပၢ်ဧၢ တဲဝဲ နလဲၤထီၣ်လၢဃီ လၢဃီအခံန့ၣ် မၤမတၤလဲၣ် တဲဝဲ, တဲဝဲ ဖိသ့ၣ်ဧၢ တဲဝဲ ပကထီၣ်ကွၢ်ဒီး တၢ်ဖီခိၣ်န့ၣ် မ့ၢ်ပကထံၣ်တၢ်ဖိ မ့ၢ်ဒ်ညါ ပကထံၣ်လၢစူၤခ့သ့ၣ်မတၤသ့ၣ်လၢ ပတထံၣ်ဘၣ်နီတဘျီသ့ၣ်န့ၣ် ပကထံၣ်ဘၣ်နီၤ ဒီးဖိသ့ၣ်တဖၣ်န့ၣ် တၢ်ဖိသၣ်ဒီး သူၣ်ခုသးခုနီၤ လၢကထံၣ်ဘၣ်တၢ်ဃ့တၢ်လၤန့ၣ်နီၤ ဒီးတၢ်လၢတၢ်လီၢ်လၢအယံၤဒီး ကစၢၢ်ကလိနီၤ ပကထံၣ်ဘၣ်ဃီန့ၣ် ပှၤဖိသ့ၣ်တဖၣ်န့ၣ် သူၣ်ခုသးခုန့ၣ် တဲဝဲဒၣ် တၢ်တဲဝဲလၢဃီတထူၣ်န့ၣ် ဒိၣ်အါဒီးဒိၣ်န့ၣ် တဲဒၣ် နမံလၢ ဒ့တြီၢ်န့ၣ် နမံသ့တဂၤလၢကွဲသ့နီၤ တၢ်တဲဝဲယါန့ၣ် ဒီးဒီပုၢ်ဒီဝဲၢ်ဒီး သ့ၣ်ညါန့ၣ် ထံၣ်နီတဘျီဘၣ် တၢ်တဲယါဒီး ပတဲယါန့ၣ်လီၤနီၤ ဒီးပၢ်တဂၤန့ၣ် မ့ၢ်အဖိန့ၣ် မံလီၤတဂၤဘၣ်တဂၤ တဂၤဘၣ်တဂၤဒီး ဘၣ်လီၤဝဲလၢအဒိၣ်တုၤလၢအဆံးလၢသဒါန့ၣ်ဒီး နွံဂၤန့ၣ်ဒီး ဒီးအပၢ်န့ၣ် တဲတၢ်လၢပျၢၤ တဲဝဲယံာ်ယံာ်ဒီး အဖိသ့ၣ်တဖၣ်န့ၣ်ဒီး ဘၣ်သးမံဒီး အဖိန့ၣ်မံဝဲခဲလၢာ်ကစီန့ၣ်ဒီး ထဲန့ၣ်ဘျီန့ၣ်ဒီး ပၢ်တဂၤန့ၣ် ဟဲက့ၤလီၤလံ ဟဲက့ၤလီၤလၢသ့ၣ်ခီၣ်ထံးန့ၣ် ဟဲက့ၤလီၤဒီး ဒီးထဲကွံာ်အဝဲ အပျိၤကဲသွါန့ၣ်ဒီး တဆီတဆီတဆီဒီး တုၤလီၤလၢသ့ၣ်ခီၣ်ထံးဘျီဒီး အဝဲဟဲက့ၤဝဲဒၣ်လၢအဟံၣ်န့ၣ်လီၤ. ဒီးပှၤဒီပုၢ်ဝဲၢ်နွံဂၤန့ၣ် တၢ်တဲဝဲလၢမံပှ့ၤထီၣ်ဝဲတထံၣ်အပၢ်လၢၤဘၣ် တထံၣ်အပၢ်လၢၤဘၣ်ဘျီဒီး ထဲန့ၣ်တဘျီန့ၣ်ဒီး အသ့ၣ်သ့ၣ်ညါဝဲလံ လၢအပၢ်န့ၣ်ကူၣ်သံအဝဲသ့ၣ်န့ၣ်ဒီး ထဲန့ၣ်ဘျီန့ၣ် က့ၤလီၤဝဲတသ့လၢၤဘၣ် သ့ၣ်ဒီးဒိၣ်ယဲထီယဲဒီး အဝဲ ဃီလၢအကဟဲက့ၤလီၤန့ၣ်ဒိၣ်ဘၣ်ဒီး ဒီးမၤတဘၣ်ဘၣ် အိၣ်ဖဲန့ၣ်ဒီး သူၣ်ဝံၤသးဝံၤအသးဒီး အီၣ်ဝဲသ့ၣ်အမံၤဘိၣ်န့ၣ်တဲဝဲ ဒီးပုၢ်သဒါန့ၣ် သံကွၢ်ကဒီးအကၠီဒီး ဝဲၢ်ကၠီသ့ၣ်ဧၢ တဲဝဲ နမံ သုမံမိၢ်တၢ်မနုၤလဲၣ်ဒီး တဲဝဲဒၣ် ဒီးအဝဲၢ်ဃုဂၤဒီး တဲဝဲခဲလၢာ်န့ၣ် တဲဝဲဒၣ် ပမံဒီး ပမံမီၢ်ဒၣ် ဒ့ၣ်တကတံၢ်ဒီး ညၣ်တကးလီၤ တဲဝဲဒၣ် ဒီးအဝဲသ့ၣ်ဃုဂၤန့ၣ်ဒီး တဲဒၣ်ပုၢ်သဒါယါန့ၣ်ဘျီဒီး အဝဲသ့ၣ်ဃုဂၤန့ၣ် သံကွၢ်ကဒီးအပုၢ်သဒါန့ၣ် ဒါဧၢ နၤမၤတဲဒၣ် ပှၢ်တဲဝဲအပုၢ်သဒါန့ၣ် မံမီၢ်ဝဲ တဲဝဲ ပှၢ်သးမံမီၢ်လၢ အဝဲသ့ၣ် ပအီၣ်ကွဲကၠီဒီး ပဖူလိာ်သး ပဂဲၤလိာ်ကွဲဘျီဒီး ဒီးတၢ်အုၣ်တၢ်ခံးလီၤဒီး လီၢ်သီၣ်လီၢ်သဲလီၢ်ဖျးထီၣ်ဒီး တၢ်စူၤကလံၤအူတၢ်လီၤ တဲဝဲဒၣ်. ဒီးဖဲကလံၤအူန့ၣ် တဲဒၣ်ဝၣ်ဘီၣ်လၢအကိၤတဘိန့ၣ်ဒီး ဟဲဆူၣ်ဘိဒီး တဲဒၣ်ပဖီၣ်ဃီၤအဒ့ဘျီ အခိၣ်ကၠီၤဘျီဒီး ပက့ၤလီၤလၢ သ့ၣ်ခီၣ်ထံးလီၤ တဲဝဲဒၣ်. ဒီးမၤဝဲလၢထါဒ်ဒီး အီၣ်ကဒဲဖူလိၣ်ဘလိၤ တဲဝဲဒၣ် ဝၣ်ဘီၣ်လိၣ်ကိၤဝၣ်ဟဲစိၤ တဲဒၣ်. ပှၢ်မၤဝဲထါဒ်န့ၣ်ဝံၤဘျီဒ်န့ၣ် တၢ်တဲဝဲလၢ လၢသ့ၣ်ဖးဒိၣ်တထူၣ်န့ၣ်အခံန့ၣ်ဒီး ဖဲအကပၤဖဲအသ့ၣ်မံအကပၤထီၣ်တစဲးန့ၣ်ဒီး အဝဲအိၣ်ဒီးအဝဲကွဲတဒ့ဒီး ကွဲတဒ့ဒီး ဝၣ်ဖးဒိၣ်ညါ တဲဝဲဒၣ်. ဒီးပှၤဒီပုၢ်ဝဲၢ်နွံဂၤန့ၣ် မၤအီၣ်ဝဲကွဲကၢ်လီၤ. ပှၤဒီပုၢ်ဝဲၢ်မၤအီၣ်ဝဲယဲလၢသ့ၣ်ညါဘၣ် မ့ၢ်အဃ့အိၣ်အကွၢ်ဝဲဒီးတဘၣ်ယဲ တၢ်တဲယဲန့ၣ် ပတဲယဲန့ၣ်လီၤ. အသ့ၣ်မၤအီၣ်ကွဲကၢ်ဝဲဒီး ဖူလိၣ်သးဒီး ဖူလိၣ်အလိၤ ဂဲၤလိာ်ခိၣ်လိာ်ကွဲဖဲန့ၣ် ဒံကဝဲၤပျီၢ်ကဒီးဒီး တဲဝဲဒၣ်. တၢ်တဲလၢဖဲန့ၣ်တကတီၢ်ဃီန့ၣ် တၢ်အုၣ်ထီၣ်ခံးလီၤဒီး ပှၢ်ယံာ်ထီၣ်ဒိၣ်ထီၣ်ဘျီဒီး သူၣ်လီၤလီၢ်ဖျးဒီးဒၣ်ကလံၤအူဒၣ် တၢ်တိၤဖဲန့ၣ် တဲဒၣ်ဖးဒိၣ်တဲဝဲဒၣ်. တဲဒၣ်မ့ၢ်လၢကလံၤအူတၢ်အဃိန့ၣ် တဲဒၣ် ဝၣ်တဘိန့ၣ် တဲဒၣ် လဲၤဘၣ်လၢအသ့ၣ်အအိၣ်န့ၣ်ဒီး လဲၤဘၣ်လၢအသ့ၣ်အိၣ်ဝဲဒီး အသ့ၣ်ဖီၣ်ဝဲအခိၣ်ကၠီၤဘျီဒီး အသ့ၣ်ဟဲက့ၤလီၤဝဲဒၣ်တဂၤဘၣ်တဂၤ တဂၤဘၣ်တဂၤ တုၤလၢသ့ၣ်ခီၣ်ထံးန့ၣ် တဲဝဲဒၣ်. ထဲန့ၣ်ဘျီဒီး အသ့ၣ်ဟဲက့ၤကဒါဝဲဆူအဟံၣ်န့ၣ်လီၤ. ဒီးတဲဝဲဒၣ် တၢ်နီတမံၤန့ၣ်ဒ်န့ၣ် ထံၣ်ကဒီး ပှၤဒီပုၢ်ဝဲၢ်နွံဂၤဟဲက့ၤဘျီဒီး ပှၢ်တဲဒၣ်ဝဲဒီး ဖဲလဲၣ် ယမ့ၢ်တလဲၤမၤသံနဖိခွါနွံဂၤဒီး အံၤ ဟဲက့ၤဒီးလံ, တၢ်ကီတၢ်ခဲဘၣ်ယသးဒိၣ်မးတဲ, အံၤ ခဲမုၢ်ဆ့ၣ်ဒီး လဲၤမၤ လဲၤဒိသံ လဲၤမၤသံကဒီး တဲဝဲဒၣ်. ပှၢ် အဘၣ်မုာ်အယဲန့ၣ်ဘျီဒီး အဝဲမၤတသ့ဘၣ်ဒီး တဘျီန့ၣ်ဒီး အဝဲ တ့ထီၣ်ဝဲဒၣ်ချံဖးဒိၣ်တဘ့ၣ်ဒီး တ့ထီၣ်ဝဲဒၣ်ချံဖးဒိၣ်တဘ့ၣ်လၢအသရိာ်ပှၤကညီနွံဂၤဘျီဒီး အကၢ်ထိၣ်ထွံလီၤဝဲဒၣ်အဖိသ့ၣ်တဖၣ်န့ၣ် လၢထံကျါန့ၣ် တဲဝဲဒၣ်. ထိၣ်ထွံလီၤအဖိလၢထံကျါဘျီဒီး အဖိ တၢ်လၢချံတဘ့ၣ်န့ၣ်ဒီး ပှၤထိၣ်ထွံလီၤဘျီဒီး အဝဲလီၤထွံဝဲကယီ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 ဘျီဒီး အဝဲလဲၤလီၤဘၣ်ဝဲလၢဖံဒီးတကါတဂၤန့ၣ်ဒီး အထံဆၣ်ပူၤန့ၣ် တဲဝဲဒၣ်. ဒီးတၢ်တဲဝဲလၢ ပှၤဒီပုၢ်ဝဲၢ်နွံဂၤန့ၣ် လဲၤလီၤတုၤဝဲဒၣ်လၢ ဒီးတကါန့ၣ် အထံဆၣ်ပူၤဘျီဒီး ဒီးတၢ်တဲလၢဖံဒီးတကါန့ၣ် တဲဝဲဒၣ် တၢ်ကလဲၤကွၢ်အကါလၢအထံဆၣ်ပူၤန့ၣ် တဲဝဲဒၣ်. အတၢ်လဲၤကွၢ်ဒီး အထံၣ်ဝဲလၢပှၤဒီပုၢ်ဝဲၢ်နွံဂၤန့ၣ် ပှၢ်တဲဒၣ် ပှၤဒီပုၢ်ဝဲၢ်နွံဂၤဒီး အသူၣ်ပျံၤသးဖုးဒၣ်လံဒီး ဒီးတဲန့ၣ်ဖံန့ၣ် တဲဒၣ်ဖံဒီးတကါအီၣ်အဝဲသ့ၣ်တဂ့ၤမး တဲဒၣ်. ဒီးတဲပၠးလၢတၢ်ဂ့ၢ်တၢ်ကျိၤဝဲဒီး ဖံတဂၤန့ၣ် တဲဒၣ် ပြူ တဲဒၣ်တၢ်လံၤကလၢဟဲက့ၤဟဲက့ၤ တဲဝဲဒၣ်. ဒီးထဲန့ၣ်ဘျီန့ၣ်ဒီး ဖံတဂၤန့ၣ် ပၣ်ဃုာ်သူၣ်က့ၤအဝဲသ့ၣ်နွံဂၤန့ၣ်ဒီး ဒီးအိၣ်တယံာ်တမီၢ်ဘၣ်ဒီး အဝဲဒၣ် ဖံဒီးတကးလၢဃုအီၣ်ဆၣ်လၢတၢ်လီၢ်ယံၤတဂၤန့ၣ်ဒီး ဟဲက့ၤတုၤဘျီဒီး ဝူတဲဝဲ တၢ်ဒၢလၢယုၢ်ဖိ ဟဲသီလဲၣ် မုၢ်ပှၢ်ယံၤ တဲဝဲဒၣ်. ဒီးအဝဲအဖံ ဒီးတကးမုၢ်ပှၢ်န့ၣ် တဲဒၣ်အဝၤန့ၣ် တဲဒၣ် အၢ ဖုပှၢ်ဧၢ တဲ တလိၣ်တဲဒၣ်ယၤန့ၣ်ဘၣ် တဲဒၣ် လၢအံၤတၢ်လံၤခွါနွံဂၤန့ၣ် အသ့ၣ်အိၣ်ဒီးတၢ်ကီတၢ်ခဲ တဲဝဲ အီၣ်အီတဂ့ၤမး တဲဒၣ်. အၢဒီးဖုန့ၣ် ပြူက့ၤကလၤ တဲဝဲ ပြူက့ၤတၢ်လံၤခွါကလၤ ဟဲက့ၤဟဲက့ၤ တဲဒၣ်. ဒီးပှၤဒီပုၢ်ဝဲၢ်ခွါနွံဂၤန့ၣ် တဲဒၣ်ဖုန့ၣ် ဒီးဖံခံဂၤန့ၣ် တဲဒၣ် ဖုဒီးဖုန့ၣ် ပကအိၣ်ဒီးနၤဖဲအံၤ တဲဒၣ် ဒီးပကမၤအီၣ်စၢၤသု ဒီးပကဖဲးအီၣ်ဒ်သုလၢခုးလၢသံၣ်ဒီး ဒီးပကလုၢ်အီၣ်လုၢ်အီသုဒီး ပှၤဒီပုၢ်ဝဲၢ်နွံဂၤန့ၣ် တဲအီၤန့ၣ်ယါန့ၣ် ဒီးဖံဒီးတကးန့ၣ် ဒူလီၢ်ခီၣ်ဆၢသ့ၣ်ဒီး ဘၣ်ဝဲကသးဖိလံၤန့ၣ်ဒီး ဒီးအိၣ်ဝဲတနံၤတနံၤ ဘၣ်တနံၤတသီဘၣ်တသီဒီး အသ့ၣ်ဖဲးခုးဖဲးသံၣ်လံဒီး တဲဒၣ်လုၢ်အီၣ်ဝဲဒၣ်အဖံအဖုခံဂၤန့ၣ်ဒီး ပှၢ်တၢ်တဲလၢ မၤစၢၤအဖုသ့ၣ်ကိးနံၣ်ဒဲးဘျီဒီး ပှၢ်ဘုသ့ၣ်မတၤသ့ၣ်ဂ့ၤဘၣ်ဒီး တၢ်တဲလၢအဖံဒီးအဖုခံဂၤန့ၣ် သးခုဝဲဒိၣ်မးဒီး တဘျီဒီး အီၣ်ဘၣ်ဝံၣ်ဝံၣ် အီၣ်ဘၣ်ဝဲဘဲ အီၣ်ဘၣ်ကူကူလၢလၢဒီး တဲဒၣ်ပှၤဒီပုၢ်ဝဲၢ်ခွါနွံဂၤန့ၣ် အိၣ်ဒီးသ့ၣ်န့ၣ် ဒီးတၢ်တဲဝဲလၢ ပှၤဒီပုၢ်ဝဲၢ်ခွါနွံဂၤန့ၣ် တဲဒၣ်အိၣ်ဒီးအဖံယံာ်ထီၣ်ယံာ်ထီၣ်ဘျီဒီး ပှၢ် လၢအသဒါတဂၤဒီး တၢ်ကူၣ်ထီၣ်ဒီး တဲဒၣ် ဒီးတၢ်ကူၣ်ထီၣ်ဒီး အသ့ၣ်လဲၤဖဲးဝဲဒၣ် ခုးဒီးယံာ်ထီၣ်ယံာ်ထီၣ်ဒီးအဖံသ့ၣ်အဟံၣ်န့ၣ်ဒီး ဒီးမုၢ်သဒါဒီးတၢ်ကူၣ်ထီၣ်ဝဲယါန့ၣ်ဒီး တဲဘၣ်အဝဲၢ်သ့ၣ်တဖၣ်ဒီးလၢကတ့ထီၣ်ဝဲဒၣ်ချံတဘ့ၣ်ဒီး အဝဲသ့ၣ် ဖဲးခုးခီ ဒီးကတ့ထီၣ်ချံခီခီနီၤ, တၢ်တဲဝဲလၢအဝဲသ့ၣ်ဖဲးခုးန့ၣ်နီၤ ကူၣ်လီၤဝဲသ့ၣ်ဖးအဒိၣ်တထူၣ်န့ၣ်နီၤ, ဖဲကျဲကပၤန့ၣ်, ဒီးလၢဂီၤခီန့ၣ် အဝဲသ့ၣ်လဲၤဖဲးခုး, ဒီးလၢမုၢ်ထူၣ်ခါအီၣ်မ့ၤဝံၤန့ၣ် တ့ထီၣ်ဝဲအချံန့ၣ်လီၤနီၤ, ဒီးမၤဝဲဒ်န့ၣ်တနံၤတနံၤနီၤ, ဒီးတၢ်တဲဝဲလၢ အဝဲသ့ၣ်ကၢၢ်ဒီးကွဲၢ် သွဲၣ်လးကလိၣ်တကလိၣ်, ဒီးအဝဲဒၣ်ကွါတဘ့ၣ်, ဒီးဃဲၢ်တဘ့ၣ်ဒီး ဘုၣ်အချံကိးဟါဒဲးဒီးဝဲဒၣ်, ဒီးတၢ်တဲဝဲလၢအချံ အကပိၢ် လၢအခိၣ်တခါလၢအခံတခါဒီး အပာ်လီၤလၢထိကိၢ်ရၣ်တဘ့ၣ်, ဒီးအဝဲလၢ ချံအခံဂၤန့ၣ် ပာ်လီၤလၢ ထိၣ်လွံၢ်တဘ့ၣ်ဒီး ထိၣ်ကၠီၤဝၣ်ဃးတဘ့ၣ်ဒီး ဖဲန့ၣ်ဘျီန့ၣ်ဒီး တၢ်တဲဝဲလၢ ထိၣ်ကိၢ်ရၣ်န့ၣ် မ့ၢ်ကိးထီၣ်ဝဲဒီး အသ့ၣ်ဃ့ၢ်ခူသူၣ်ဒီး မ့ၢ်ကိးထီၣ်န့ၣ် တဲဒၣ်အသ့ၣ်သ့ၣ်ညါလၢပှၤကညီသ့ၣ်မတၤသ့ၣ်ဟဲလီၤမး, ဟဲဘျီဒီး အဝဲသ့ၣ်အိၣ်ခူသူၣ်ဃဲတဲဝဲဒၣ်, ဒီးထဲန့ၣ်ဝဲန့ၣ်ဒီး ပှၤဟဲထီၣ်တဖၣ်န့ၣ်ဒီး ပှၤဟဲထီၣ်ဟဲလီၤတဒူၣ်န့ၣ်ဒီး တဲဝဲဒၣ်လၢ အတဲအိၣ်တဲဒၣ် တၢ်လၢချံန့ၣ် ပှၤဘၣ်မၤဒ်အံၤ ပှၤဘၣ်တ့ထီၣ်ဒ်အံၤ ဒ်ဒ်ဒ်န့ၣ်မးတဲဒၣ်, ဒီးပှၤဒီပုၢ်ဝဲၢ်နွံဂၤန့ၣ် တဲဒၣ် ကွဲးနီၣ်ကွဲးဃါဝဲဒီး လၢသွဲၣ်လးန့ၣ်တဲဒၣ်, ဒီးတုၤပှၤတဆၢန့ၣ်က့ၤပူၤကွံာ်ဝဲဒီး ပှၤနွံဂၤန့ၣ် ဟဲက့ၤထီၣ်လံတဲဒၣ်, ဟဲက့ၤထီၣ်ဘျီဒီး တိၤလီၤဝဲလၢသွဲၣ်လးန့ၣ် ယဲသိးပှၤဒူၣ်န့ၣ်တဲဝဲန့ၣ်, တိၤလီၤဝဲဝံၤဘျီဒီး ကဲထီၣ်လၢချံတဘ့ၣ်လီၤဒီး, ဒီးဟဲကၢၢ်လီၤဝဲဆူထံကျိပူၤန့ၣ် ဒီးတ့ထီၣ်ချံတဘ့ၣ်န့ၣ်ဝံၤဒီး ဟဲကၢၢ်လီၤဝဲဆူထံကျိပူၤန့ၣ်လီၤဒီး, ဒီးအဝဲအဒိၣ်ကတၢၢ် သူၣ်ထီၣ်ဆါကွၢ်ဝဲဒီး, သူၣ်ထီၣ်ဆါကွၢ်ဝဲချံန့ၣ် သူဝဲတထံၣ်န့ၣ် တဲဒၣ် လဲၤဘၣ်ထံတက့ၣ်ဒီးတဲဒၣ်, ပှၤခံဂၤတဂၤဒီး သူထီၣ်ဝဲလဲၤခံက့ၣ်, သၢဂၤတဂၤသၢက့ၣ်, လွံၢ်ဂၤတဂၤလွံၢ်က့ၣ်ဒီး, ပှၤတုၤလၢမုၢ်သဒါဒီးဝဲဒီး မုၢ်သဒါဒီး သူထီၣ်တထံၣ်န့ၣ် ဖျိးဝဲဒၣ်နွံက့ၣ်ထံန့ၣ်လီၤဒီး ဒီးတၢ်တဲဝဲလၢပှၤမၤဝဲလၢထါဒ်အံၤဒီး, မုၢ်သဒါသူထီၣ်အချံ တဲဒၣ်သူတထံၣ်ဖျိးနွံက့ၣ်ထံဒီး, ထဲန့ၣ်ဘျီန့ၣ်ဒီး ပှၤဒီပုၢ်ဝဲၢ်နွံဂၤန့ၣ်ဒီး တ့အချံဝံၤဒီး ဖဲခုဖဲသံၣ်ဝံၤကလီၤဒီး တဲဝဲဒၣ်, ဒီးဖဲန့ၣ် အဝဲသ့ၣ်က့ၤလၢအဖံအဖုအအိၣ်န့ၣ်, ဒီးတဲဘၣ်အဖံလၢ ပှၤဖံဧၢ, ပဖဲးခုဖဲးသံၣ်ဒုးဝံၤလံဒီး, အဃိန့ၣ်ဒီး ပကမၤလၢတၢ် ပကလုၢ်အီၣ်လုၢ်အီတၢ်တဲဒၣ်, ဒီးတဲဒၣ်ဖံန့ၣ်ဒီး ဖံဧၢတဲဒၣ်, ဖီန့ၢ်ပှၤသံနွံကမုာ်မးဒီး, ဒီးဒိလီၤထီၣ်နွံဃံၤတဒုဒီး, ဒီးပကအီၣ်ဝံၣ်အီၣ်ဘဲဒီး, ဒီးအဖံန့ၣ် မၤဝဲဒ်သိးအလံၤခွါမၢအသိးန့ၣ်, အီၣ်သကိးဝဲမ့ၤဒီး ဒုးအီၣ်မူအဖံလၢသံးန့ၣ် ပှၤ အဖံဒီးအဖုခံဂၤန့ၣ်ဒီး အီၣ်သံးအီၣ်မ့ၤဖဲန့ၣ် ပှၢ်မူအမ့ၢ်မူ ပှၢ်တဘျီန့ၣ် မံဘၣ်အသးန့ၣ် အဖံဒီးအဖုခံဂၤန့ၣ် မံဘျီဒီး အသ့ၣ်မၤဘၢဝဲအဖံအမဲာ်ချံန့ၣ်လၢ ကွဲကနၣ်နီၤ, တဲဒၣ်ပှၢ်တၢ်လၢ ကွဲကနၣ်ဒုး တဲဝဲဒၣ် အဝဲကဲဘိဂ့ၤဘၣ်နီၤ တၢ်လၢကွဲထၢဝဲန့ၣ်, ပှၢ်အဖံအဖုခံဂၤန့ၣ် ကွဲဝဲ မၤတံၢ်ဝဲအမဲာ်ချံလၢကွဲကနၣ်န့ၣ်ဝံၤဘျီဒီး အသ့ၣ်ဒိးထီၣ်အချံဒီးဖျိးတဲဒၣ် ဖျိး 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 ဖျိးလွဲၤ တဲဒၣ် ဒိးထီၣ်အချံန့ၣ်လွဲၤဆူ အဝဲသ့ၣ်အဲၣ်ဒိးဝဲလဲၤန့ၣ် တဲဒၣ် တၢ်တဲဝဲလၢအဖံန့ၣ်ဒီး ပှၤမံဘုၣ်ထီၣ်ဝဲဒီး ကွၢ်တၢ်တဖျါလၢၤဘၣ်, ကၠီၣ်ထီၣ်မဲာ်ချံဒီးန့ၢ်ဘၣ်တဲဒၣ်, ဒီးတၢ်တဲဝဲလၢ ဟးပလၢၢ်ဒီးခံဂၤဒီး ဟးကလၢာ်ကလၢာ်ဒီးဘျီဒီး ပှၤကလၢာ်ဘၣ်လၢ အဝဲလၢၢ်ဆီ, လၢၢ်ဆီဒီး ဘၣ်သးအဝဲသ့ၣ် ပလၢၢ်ဘၣ်ဝဲဘၣ်အတၢ်ကလုၢ်န့ၣ်ဒီး အတၢ်ကလုၢ်န့ၣ်ဘျီဒီး အဝဲသ့ၣ်မၤဝဲဒၣ်အစုဒီး ကလုာ်ကလုာ်ဝဲဒၣ် အသ့ၣ်မၤထီၣ်က့ၤဝဲလၢအမဲာ်ချံဒီး အဝဲသ့ၣ် အကွဲကနၣ်န့ၣ်ဒီး အဝဲပှံၢ်လီၤပှံၢ်လီၤဝဲဒၣ် အသ့ၣ်အိးကဒါဝဲန့ၣ်ဒီး ထဲန့ၣ်ဘျီန့ၣ်ဒီး အသ့ၣ် အဝဲကွၢ်ကၠိဃီဝဲအလံၤခွါန့ၣ် တဲဒၣ် တၢ်တဲဝဲလၢအဖျါထဲသိးကၠီၤကပ့ၤဖိတဘ့ၣ်ဒီး တဲဒၣ် ထဲန့ၣ်တဘျီန့ၣ်ဒီး အဖံတဂၤန့ၣ်ဒီး ပှၢ်တၢ်တဲဝဲလၢထဲးလီၤလံၣ်ဆူၣ်တဘိဒီး ဒီပုၢ်ဝဲၢ်ဒီး လံၣ်ဆူၣ်ဒုးထီတထီဒုးသ့ၣ်ညါဘၣ်ဒီး တၢ်တဲဝဲယၤန့ၣ်လီၤဒီး ဒီပုၢ်ဝဲၢ်ဒီး သူၣ်ထီၣ်သးထီၣ်လိာ်သးဘၣ်ဒီး တဲဝဲဒၣ်အလံၣ်ဆူၣ်န့ၣ် တဲဒၣ် ဖးထီဒီး တၢ်တဲဝဲလၢ လံၣ်ဆူၣ်န့ၣ် တမ့ၢ်လံၣ်ဆူၣ်မ့ၢ်ဆံးမုၢ်ဂီၤဘၣ်ဒီး လံၣ်ဆူၣ်န့ၣ် အသူအပူၤတဲဒၣ် လံၣ်ဆူၣ်တၢ်သူတၢ်ပူၤလီၤဒီး လၢဖံမုၢ်ပှၢ်န့ၣ် တၢ်တဲလၢ ဒီးတကးမုၢ်ပှၢ်န့ၣ် တၢ်တဲလၢအဝဲအလံၣ်ဆူၣ်န့ၣ်အိၣ်ဒၣ်သၢဘိလီၤတဲဒၣ် ဒီး တၢ်မၤလၢထါဒ်အံၤနီၤ, ဖံလံဆူၣ်ထူလံဆူၣ်စ့တဲဒၣ်, ဘုၣ်သဒါချံခိၣ်ဝံၢ်က့ၤတဲဒၣ်. တၢ်မၤလၢထါဒ်ဒ်ယါန့ၣ်ဝံၤဘျီဒီး အဖံတဂၤန့ၣ်နီၤ, အဝဲ ပှၤဒီပုၢ်ဝဲၢ်ခွါနွံဂၤန့ၣ်နီၤ, အချံန့ၣ်နီၤ ဝံၢ်ကဒါက့ၤအခိၣ်လဲဘျီဒီး တၢ်တဲလၢ ကလံၤဒီးအူဒီးဆူၣ်ယဲ ဒီးဟဲက့ၤဒီးအဝဲ အဂံၢ်အဘါဆူၣ်ယဲအဃိန့ၣ်ဒီး တဲဝဲဒၣ် အဖံတဂၤန့ၣ်နီၤ, ထဲလီၤအလံၤဆူၣ်န့ၣ် တဲဒၣ်အဂံၢ်အဘါလၢာ် တဲဝဲဒၣ် အဝဲသံတယိာ်ဘၣ်သးန့ၣ် တဲဝဲ, ဒီးပှၤဒီပုၢ်ဝဲၢ်ခွါနွံဂၤန့ၣ် ဝံၢ်က့ၤအခိၣ် အချံခိၣ်ဘျီဒီး က့ၤကဒါက့ၤဒီး တဲဝဲဒၣ်, က့ၤကဒါက့ၤဘျီဒီး ဖံ, မ့ၢ်လၢအဖံတဂၤဒီး တယူၤဘျီဒီး အခိၣ်တယူၤဘၣ်သးဘျီ မံဘၣ်သးဘျီဒီး တဲဒၣ်အဖီၣ်အလံၤအချံတချုးလၢၤတဲဒၣ်, ဒီးပုၢ်တဂၤဒီးသူထီၣ်ကဒါအချံခိၣ်ဒီးဖျီဒီးနွံက့ၢ်ထံတဲဝဲဒၣ်. ဖဲန့ၣ်ဒီး အဖံဒီးဘုၣ်ထီၣ်ကဒါဒီး အဝဲထဲလီၤကဒီးအလံၤဆူၣ်တဘိဒီး တဲဝဲဒၣ်အသီတဘိန့ၣ်ဒီး, ဒီးအဝဲအချံခိၣ်န့ၣ် ဝီက့ၤအသးလၢအဖံအိၣ်န့ၣ် တဲဝဲဒၣ် ဝီက့ၤသးလၢအဖံအိၣ်ဒီး အဖံဒီး သံတယိာ်ဒီး တဲဝဲဒၣ်, သံတယိာ်ဘျီဒီး အဝဲ ဖီၣ်အလံၤချံတချုးဒီး တၢ်သံတယိာ်ဘျီဒီး အဝဲအလံၤအချံခိၣ်န့ၣ် ပှၤဒီပုၢ်ဝဲၢ်နွံဂၤဒီး သူထီၣ်က့ၤဒီးထံၣ်ဒီးဖျီဒီးနွံက့ၢ်ထံ တဲဝဲဒၣ်. အဖံဒီးဂဲၤဆၢထၢၣ်ဘျီဒီး ဖီၣ်တချုးတဲဒၣ်. ဒီးထဲန့ၣ်ဘျီန့ၣ်ဒီး အဖံဒီးထဲလီၤဒီးအလံၤဆူၣ်တဘိဒီး လံၤဆူၣ်ဒုးအိၣ်သၢဘိလီၤဒီး တဲဒၣ်, လံၤဆူၣ်ဒုးသၢဘိလီၤ အဝဲထဲလီၤကဒီးတဘိဘျီဒီး အဝဲဒၣ်လံၤအခိၣ် အချံခိၣ်န့ၣ်ဒီး ဟဲက့ၤကဒါ, ဟဲက့ၤကဒါဘျီဒီး ပှၤမ့ၢ်လၢ အခိၣ်ဘူးအဃိဒီး အဝဲသံတယိာ်ဘၣ်ဒီးအသးဒီး ဖီၣ်အလံၤချံတချုးလၢၤဒီး တဲဒၣ်, အလံၤဒီးသူထီၣ်ဒီး အချံတထံၣ်ဒီးဖျီဒီးနွံက့ၢ်ထံဘျီဒီး အဖံဒီးဖီၣ်တချုးလၢၤဘၣ်ဒီး ဒီးတၢ်တဲဝဲလၢဖီၣ်အလံၤချံတချုးလၢၤဘၣ်ဘျီဒီး အတၢ်ဆိၣ်ထွဲအလံၤသ့ၣ်တဖၣ်န့ၣ်ဒီး ပှၤဒီပုၢ်ဝဲၢ်နွံဂၤဒီးအခံလၢ တဲဒၣ် မ်သုကကဲထီၣ်လၢအဝဲဒၣ်တၢ်ဘီဒုးလၢဖံးဒီး ဒီးသုတအိၣ်ဘၣ်လၢဟီၣ်ခိၣ်ချၢဘၣ်တဲဒၣ်, နီတဂၤဘၣ် သုတထံၣ်လိာ်သးနီတဂၤလၢၤဘၣ်တဲဒၣ်. ဖဲန့ၣ်ဝံၤန့ၣ်ဒီး ဘုၣ်သဒါဒီးသူထီၣ်အချံ အတၢ်ဖျီဒီးနွံက့ၢ်ထံဘျီ, နွံက့ၢ်ထံ နွံက့ၢ်ထံဒီး တဲဒၣ်, တဲဒၣ် မ့ၢ်လၢ တဲဒၣ်ခွံတဘိဒီးအိၣ်လၢချံအခိၣ်န့ၣ်ဒီး ကိးထီၣ်ဝဲဒၣ်ခွံကလး ခွံကလးဒီး ပှဲၤထီၣ်ဝဲခံထံၣ်ဒီး တဲဒၣ် မ့ၢ်လၢ ဒုးမ့ၢ်တဖျၢၣ်န့ၣ် ဒုးမ့ၢ်ယလီၤဒီး တဲဒၣ် အဝဲအ့ၣ်ဝဲဒၣ် ခွံတဘိန့ၣ် အမဲာ်ကိန့ၣ်ဒီး ဖဲန့ၣ်တဘျီန့ၣ် ခွံတဘိန့ၣ် သီၣ်ဝဲတသီၣ်လၢခွံကလး ခွံကလးလၢၤဒီး တဲဒၣ် အသီၣ်လၢခွံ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 န့ၣ်ဒီး အဃိန့ၣ် တၢ်ခွံကလးန့ၣ် တပူၤလၢၤဘၣ်တဲဒၣ်, အတပူၤတပှီၢ်လၢၤဘၣ်ဒီး ပှဲၤထီၣ်ဝဲသၢထံၣ်ဒီး ယဆိကမိၣ်န့ၣ် မ့ၢ်ကိးဝဲခွံကလးခွံကလးန့ၣ် မ့ၢ်ပှဲၤထီၣ်သၢထံၣ်ဝဲဒီး အတၢ်ကပူၤကပှီၢ်ဘၣ် ယသးတကဲထီၣ်လၢတၢ်ဘီဒုးဘၣ်ယဲန့ၣ်မး, ယဲန့ၣ် အသီၣ်လၢခွံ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 ဝဲဒီး အတၢ်တပူၤတပှီၢ်လၢၤဒီး တၢ်ခါန့ၣ်ဒီး ဒီးဖဲန့ၣ်ဒီး ပှၤဒီပုၢ်ဝဲၢ်ခွါနွံဂၤန့ၣ်ဒီး သူၣ်ထီၣ်အချံဒီး တဲဒၣ်က့ၤထီၣ်ဝဲလၢအပၢ်ထံဆၣ်ပူၤန့ၣ်ဒီး ဒီးထဲန့ၣ်တဘျီန့ၣ် ဆဲးထီၣ်အချံ နာ်က့ဒီး အတက့ၤထီၣ်လၢဟံၣ်ဘၣ်တဲဝဲ, လဲၤပာ်ထီၣ်အချံဝဲ အပၢ်ထံဆၣ်ပူၤနာ်က့ဒီး အတက့ၤထီၣ်လၢအပၢ်အိၣ်ဘၣ်ဒီး တဲဒၣ်, တဲဒၣ်တၢ်မနုၤလၢပှၤက့ၤတဲဘၣ်အပၢ်လၢ တဲဒၣ်, တဲဒၣ်မ့ၢ်တအီၣ်ဘၣ်ဒ့ၣ်သုၣ်အသွံၣ်ဘၣ်န့ၣ် တဲဒၣ် အသ့ၣ်အသးတခုၣ်လၢၤဘၣ် တဲဒၣ်. ထဲန့ၣ်မၤလၢထါဒ်ဒီး ဒ့ၣ်သုၣ်အသွံၣ်ပှဲၤကျီ တဲဒၣ် တအီၣ်ဘၣ်သးတခုၣ်လီၤ တဲဝဲ. ဒီးထဲန့ၣ်ဒီး အပၢ်န့ၣ် အပၢ်တခီန့ၣ် တဲဒၣ် ပှၤမ့ၢ်လၢအဲၣ်ဘၣ်မါယဲဒီး ဒီးဖဲန့ၣ် အပၢ်န့ၣ် အတမၤသံ ဒ့ၣ်သုၣ်တမ့ၢ်တၢ်ဒီမုၣ်န့ၣ်ဘၣ်ဒီး အဝဲမၤသံလီၤဝဲလၢ ထွံၣ်န့ၣ် လၢဆီသ့ၣ်ဒီး မၤဝဲအသွံၣ်န့ၣ်ဒီး တ့ဝဲလၢကျီန့ၣ်ဒီး မ့ၢ်ဝဲပှၤဟဲစိာ်န့ၢ်အဖိခွါနွံဂၤန့ၣ်ဒီး အဖိသဒါန့ၣ် ဒုးကွၢ်ဝဲဒီး သ့ၣ်ညါဝဲလၢ အတမ့ၢ်အဝဲဒၣ်တၢ်ဒီမုၣ်န့ၣ်ဒ်ဒီးအသွံၣ်ဘၣ်ဒီး အဃိန့ၣ်တအီၣ်ဝဲဘၣ်ဒီး မ့ၢ်ကဒီးဝဲပှၤက့ၤတဲဘၣ်အပၢ်ဒီး အပၢ်ဒီးကူၣ်ထီၣ်ဝဲလၢကဒိသံလီၤဝဲဒၣ် လၢထိးသ့ၣ် လၢကျီၢ်မံၤဆီမံၤသ့ၣ်အသွံၣ်ဒီး ဒီးမၤဝဲယါန့ၣ်ဒီး ပှဲၤထီၣ်ကျီတဘ့ၣ်လီၤ. အဝဲမ့ၢ်ပှၤဟဲစိာ်န့ၢ်အဖိခွါသဒါန့ၣ် အဖိသ့ၣ်တဖၣ်န့ၣ်ဒီး တၢ်တဲလၢအဖိန့ၣ် ဒုးဝဲဒီးတမ့ၢ်လၢ အဝဲတၢ်ဒီမုၣ်န့ၣ်ဒ်ဒီးအသွံၣ်ဘၣ်ဒီး ဖဲန့ၣ်ဒီး မ့ၢ်ဝဲပှၤဟဲက့ၤတဲဘၣ်အပၢ်ဒီး အပၢ်န့ၣ်မၤတဘၣ်ဘၣ်ဒီး တၢ်ကီတၢ်ခဲဘၣ်လံဒီး ဖဲန့ၣ်န့ၣ် အဝဲဒၣ် ကိးလီၤဝဲဒၣ်ကျီသံဝဲဒၣ် အဝဲတၢ်နါမုၣ်တဒုန့ၣ်ဒီး ဘၣ်ဝဲအသွံၣ်န့ၣ် ပှဲၤကျိးတဘ့ၣ်လီၤဒီး အဝဲဟဲဟ့ၣ်ဒုးအီၣ်လီၤဝဲအဖိခွါခဲလၢာ်န့ၣ်ဒီး တၢ်တဲဝဲလၢအဖိခွါသဒါန့ၣ် အီၣ်ဝဲလၢကၠီၣ်တဲဝဲဒၣ် ဒီးမ့မ့ၢ်လၢအဝဲၢ်ဃုဂၤန့ၣ် အီၣ်ဘၣ်က့ၤဝဲလၢအကဘူၣ်ကဘီ, ဒီးလ့ၣ်ဝဲလၢအကဲဘူးကဲထီလၢကျိၤကပၤန့ၣ်ဒီး ပှၤတၢ်ဝံၣ်တၢ်ဘဲဒၣ်တဲဒၣ်, ဒီးပှၤထဲန့ၣ်တဘျီန့ၣ်ဒီး တုၤလၢဒ့ၣ်တဘ့ၣ်န့ၣ် အတၢ်နါမုၣ်တဒုန့ၣ်သံဘျီဒုန့ၣ် တဲဒၣ်ပှၤဒီပုၢ်ဝဲၢ်ခွါနွံဂၤန့ၣ်ဒီး အီၣ်ကွံာ်အသွံၣ်အသွံၣ်ခဲလၢာ်ကၠီဝံၤဘျီဒုန့ၣ်ဒီး ပုၢ်သဒါန့ၣ် တဲဒၣ်မၢအဝဲၢ်ကျီန့ၣ် မၢအဝဲၢ်ကျီန့ၢ်ဝဲအနုာ်ဒီး တဂၤဒဲးဒီး ဒီးအဝဲသ့ၣ် ထီထီၣ်ဝဲအနုာ်န့ၣ်ဒီး ထီထီၣ်ဝဲလၢအခိၣ်သးဃံလဲန့ၣ်ဒီး ဒီးအဝဲၢ်တဂၤန့ၣ် ထီထီၣ်ဝဲဒီးဒိလီၤဝဲတထံၣ်ဒီး အတၢ်ကျၢၤ, ဒီးခံဂၤတဂၤဒီး ကျီလီၤဝဲ ဒိလီၤဝဲတထံၣ်ဒီးအတၢ်ကျၢၤဒီး ဘၣ်ဝဲယဲန့ၣ် တုၤလၢဃုဂၤဒီး ဒိလီၤဝဲဃုထံၣ်ဒီးအတၢ်ကျၢၤဒီး ဒီးမ့ၢ်လၢပုၢ်သဒါန့ၣ် အတၢ် အိၣ်နွံဂၤဒီး အဝဲဒိလီၤဝဲ ဒိတံၢ်လီၤဝဲ ပျၢ်တံၢ်လီၤဝဲအနုာ်ဒီးနွံထံၣ်ဒီး အတၢ်ကျၢၤန့ၣ်ဒီး တဘျီန့ၣ် အသ့ၣ်စဲးလိအသးလံ တဲဒၣ် တဲဒၣ်အသ့ၣ်ဘၣ်လီၤတဲာ်ဝဲတယၤသၣ်န့ၣ်ဒီး တယၤသၣ်န့ၣ်ဆံးဆံးဖိလီၤ ထဲသးစုမုၢ်ဒိၣ်သ့ၣ်ယၤန့ၣ်ဒီး ဒီးဘျုးဝဲဒီး တချုးလၢအဝဲဒၣ်တယၤသၣ်လီၤတဲာ်ဝဲဒီး တဲဒၣ်အသ့ၣ် လီၤတဲာ်လၢတၢ်ဖးဖီဒီး အသ့ၣ်ဘျုးဝဲဒီး ပှၤသ့ၣ်ဖးကိးဖျၢၣ်ဒဲးတဲဒၣ် ပှၤ ဘျုးဘၣ်တဲဒၣ် အဃိန့ၣ်တဲဒၣ် ပှၤတဲတၢ်နါမုၣ်တဒုန့ၣ် သ့ၣ်ညါဝဲလၢ အကစၢ်န့ၣ်သံလံဘျီန့ၣ် အတၢ်နါအကခိၣ်ဒုန့ၣ်သံဘျီဒီး အသ့ၣ်သးပှံၢ်ဒီး ကဟဲဒုးပှၤဒီပုၢ်ဝဲၢ်ခွါနွံဂၤန့ၣ်လီၤ. ဒီးပှၤဒီပုၢ်ဝဲၢ်ခွါနွံဂၤဒီး အသ့ၣ်ကတၢၢ်အသးဝံၤလံ ထဲတဘျီန့ၣ် တၢ်နါတဒူၣ်န့ၣ် ဟဲလံဒီး ဟဲဒီးအဝဲသ့ၣ်ဘျုးသံကွ့ၢ်ကွ့ၢ် တဲဒၣ် ဘျုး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 တုၤလၢတၢ်နါဒူၣ်န့ၣ်သံလၢာ်ဘျီဒီး တဲဒၣ်ပှၤဒီပုၢ်ဝဲၢ်ခွါနွံဂၤန့ၣ် ဆိကမိၣ်ဝဲလၢအဒုၣ်အဒါဒုးသံလၢာ်လံတဘျီအံၤ အသ့ၣ်တီၢ်လီၤတဲာ်က့ၤဝဲအနုာ်န့ၣ် အဝဲၢ်ခွါဃုဂၤန့ၣ် တီၢ်လီၤတဲာ်ဝဲအနုာ်န့ၣ် ဒ်ကိးဂၤဒဲးဒီး မ့မ့ၢ်လၢပုၢ်သဒါတဂၤန့ၣ်ဒီး အတီၢ်လီၤတဲာ်ဝဲတန့ၢ်ဘၣ် တဲဒၣ်အနုာ်န့ၣ် မ့ၢ်အဝဲၢ်ခွါဃုဂၤတီၢ်လီၤတဲာ်န့ၣ် အဝဲၢ်ခွါဃုဂၤန့ၣ် တီၢ်ဘၣ်တထံၣ်ဘၣ်တထံၣ်ဒီး ဝံၣ်တလီၤတဲာ်ဘၣ်ဒီး ဒီးပုၢ်သဒါန့ၣ် တဲဒၣ်ဝဲၢ်သ့ၣ်တဖၣ်န့ၣ်ဒီး အိ တဲဒၣ်တလိၣ်တီၢ်လၢၤဘၣ် တဲဒၣ် တလိၣ်တီၢ်လီၤတဲာ်သးနုာ်လၢၤတဂ့ၤ တဲဝဲ သးခိၣ်တယူၤ သးခိၣ်ဆါဒိၣ်မး တဲဒၣ် ကအိၣ်ဒၣ်ဝဲဒ်အံၤဒီး ထဲန့ၣ် မၤလၢထါဒ်အံၤဒီး ပုၢ်သဒါထီထီၣ်အနုာ် တဲဒၣ် ဘီၣ်လီၤကွံာ်ဝဲတန့ၢ်လၢၤဒီး အဃိန့ၣ်ဒီး ပုၢ်သဒါန့ၣ် ကဲထီၣ်က့ၤလၢတၢ်ဘီဒုဒီး လၢလၢဖံဒီး အဃိန့ၣ် အအိၣ်ဝဲလၢဟံၣ်ပူၤဃီပူၤတသ့လၢၤဘၣ်ဒီး ဒီးဘၣ်လဲၤအိၣ်က့ၤဝဲလၢပှၢ်ပူၤန့ၣ်လီၤဒီး ဒီးတၢ်တဲဝဲလၢ ပုၢ်သဒါန့ၣ်အိၣ်လၢဟံၣ်ပူၤတသ့လၢၤဘၣ်ဘျီဒုဒီး အဝဲခွဲးထီၣ်ဝဲဒၣ်အဒီပုၢ်ဝဲၢ်ခွါဃုဂၤန့ၣ်ဒီး ခွဲးထီၣ်ဝဲလၢအနုာ်န့ၣ် တၢ်ထီၣ်လၢမူခိၣ်န့ၣ် အတၢ်ဖျိးထီၣ်လၢမူခိၣ်န့ၣ်ဒီး ပှၢ် အပုၢ်သဒါဒီးဂံၢ်ဆူၣ်ဂၤန့ၣ် ဆူၣ်ဂၤဒီး ခွဲးထီၣ်အဒီပုၢ်ဝဲၢ်သ့ၣ်တဖၣ်န့ၣ် ဖျိးထီၣ်လၢမူခိၣ်ဃုဂၤန့ၣ်ဒီး ကဲထီၣ်က့ၤလၢဆၣ်ဒုမုၢ်န့ၣ်လီၤ. ဒီးဒီပုၢ်ဝဲၢ်ခွါတဂၤဒီး အဒီပုၢ်ဝဲၢ်ခွါဃုဂၤဒီး ကဲထီၣ်လၢဆၣ်ဒုမုၢ်ဝံၤဘျီဒီး မ့မ့ၢ်လၢပုၢ်သဒါတဂၤဒီး အဒၣ်လဲၤဝဲဆူပှၢ်မုၢ်သီထိန့ၣ်ဒီး ဒီးထီၣ်ဝဲကစၢၢ်တလူၢ်တလူၢ်တလူၢ်ဘၣ်တလူၢ်ဒီး ဒီးထဲန့ၣ်တဲဒၣ် တၢ်လၢတၢ်နါမုၣ်တဒုန့ၣ် အဘူးအတံၢ်အဆွေမျိုးကျါန့ၣ် သ့ၣ်ညါလီၤတံၢ်လၢ အဝဲတၢ်နါမုၣ်တဒုသံဘျီဒုန့ၣ် အသ့ၣ်န့ၣ်လိၣ်ကဲထီၣ်အသးလၢ တၢ်ဖးဒီး တၢ်ဖးဒီး ဖးဒိၣ်တဒုဒီး ဒီးကဒုးဒီးတၢ်ဘီဒုတဒုန့ၣ်လီၤ. ဒီးပုၢ်သဒါန့ၣ်ဒီး ဒီးပုၢ်သဒါန့ၣ်ဒီး ထီၣ်ကစၢၢ်တလူၢ် ကဒိဒီးတၢ်ဖးဖးဒိၣ်တဒု ဒီးခွဲးသံကွံာ်ဝဲလၢအနုာ်န့ၣ် ကွ့ၢ်ကွ့ၢ်န့ၣ်လီၤ. ဒီးပုၢ်သဒါန့ၣ်ထီၣ်ကစၢၢ်တလူၢ် တလူၢ်ဘၣ်တလူၢ်ဒီး မၤခွဲးသံဝဲယဲန့ၣ်တဒုဝံၤတဒုဒီး ဒီးထီၣ်ဘးဝဲဃုလူၢ်ဒီးခွဲးသံဝဲဃုဒုဒီး ဒီးအိၣ်တ့ၢ်က့ၤဝဲလၢအကတၢၢ်တဒုဒီး အိၣ်တ့ၢ်က့ၤဝဲလၢကစၢၢ်လၢအကတၢၢ်တလူၢ်န့ၣ်ဒီး တၢ်ဖးဖးဒိၣ်တဒုန့ၣ် ပှၢ်ပုၢ်သဒါဒီးလီၤဘှံးယဲ ဘၣ်ဒုးယဲဃုဒုဒီး ပှၢ်ဖးဒိၣ်လီၤဒီး အိၣ်တ့ၢ်တဒုလီၤဒီး အဝဲတၢ်ဒါန့ၣ် အိၣ်တ့ၢ်တဒုဘျီဒီး ဖဲန့ၣ်ဒီး တၢ်ထိၣ်ဖိတဘ့ၣ်န့ၣ် ပှ့ၤထီၣ်ဝဲလၢသ့ၣ်ခံန့ၣ် ဒ်ယဲဒီး တဲဝဲဒၣ် ပုၢ်သဒါခွဲးဒံၣ်ခွဲးဒံၣ် တဲဒၣ်ခွဲးတထံၣ်ဘၣ်လၢအဒံၣ်ချံဒီး ဒီးပုၢ်သဒါန့ၣ်ခွဲးထီၣ်မးတၢ်ဖးဖးဒိၣ်တဒုန့ၣ် အဝဲဒၣ် တဘျီဃီဒီး ဘၣ်ဝဲဒၣ်အဒံၣ်ချံဒီး ဘၣ်ဝဲအဒံၣ်ချံဝဲဒီး တၢ်ဖးဖးဒိၣ်တဒုဒီး အတၢ်သံဒီး အတၢ် လၢတၢ်ဒါဖးဒိၣ် အဝဲလီၢ်ကဲသးလၢဖံးဒူၣ်ဒီး အတၢ်သံဘျီဒီး တၢ်တဲဝဲလၢပုၢ်သဒါဒီး အဒုၣ်အဒါတအိၣ်လၢၤဘၣ်ဒီး တၢ်တဲဝဲလၢ တုၤဝဲလၢဒိၣ်လၢပှဲၤလၢဒိၣ်လၢထီဒီး အဝဲကွၢ်ထီၣ်တၢ်ဆူမူခိၣ်ဒီးကိးပသူဒီး အူယူၤအူယူၤဝဲဒၣ်ကဲဒီး ပမ့ၢ်ကွၢ်ထီၣ်လၢမူခိၣ်ဒီး ပကထံၣ်ဘၣ်ဆၣ်တဖၣ်ဒီး အိၣ်ဝဲဒၣ်ဃုဖျၢၣ်တကရူၢ် ဃုဖျၢၣ်တကရူၢ်ဒီး ပှၤကိးဝဲလၢဆၣ်ဒၢဘူၣ်ဒၣ်လီၤဒီး ဆၣ်ဒၢဘူၣ်န့ၣ် မ့ၢ်လၢပုၢ်သဒါအဝဲၢ်ခွါဃုဂၤဒၣ်လီၤဒီး မ့ၢ်တၢ်မ့ၢ်တၢ်တသ့ၣ်ညါဘၣ်ဒီး ဒီပုၢ်ဒီဝဲၢ် တၢ်က့ယကွၢ်ဒီး ယထံၣ်လၢဆၣ်ဃုဖျၢၣ်ဃုဖျၢၣ်န့ၣ် တကရူၢ်ဒီး ပှၤတဲဝဲဒၣ် တၢ်တဲဝဲလၢပုၢ်သဒါဒီး မ့ၢ်သ့ၣ်နီၣ်ထီၣ်အဝဲၢ်သ့ၣ်ဒီး အဝဲကွၢ်ဒီးဝဲလၢမူခိၣ်န့ၣ် လၢလၢဒိၣ်လၢပှဲၤဒီး ဒီးတၢ်တဲဝဲလၢ ပုၢ်သဒါဒီး အကဲထီၣ်က့ၤလၢ တၢ်ဘီဒုးလၢဖံး လၢဖံးဖးတံၢ်တဒုဒီး တုၤမ့ၢ်မ့ၢ်ဆါတနံၤန့ၣ်လီၤဒီး ကဲဒီးတၢ်ပုၢ်ဒီဝဲၢ်ဒီး ယပူဒုးကတၢၢ်ဝဲဒၣ်ဖဲန့ၣ်လီၤဒီး ဒီးပူဒုးယုၢ်ဒီး ယကနၣ်ဒုးဖးမုၢ်ယၤဒီး ဒီး ပူဒုးကတၢၢ်လံဒီး မ်ခရံာ်အိၣ်ဖျဲၣ်ကဟဲကၠီၣ်ဒီးသုလၢ တၢ်အဲၣ်တၢ်ကွံတၢ်ဃူတၢ်ဖိးဒီး မ်ယဃ့ဝံသးစူၤလၢတၢ်ပုၢ်ဒီဝဲၢ်လၢကနၣ်တၢ်သ့ၣ်တဖၣ်ဒီး ယတၢ်စံးတၢ်ကတိၤ ဒီးပှၤလၢကနၣ်ဟူဘၣ်သ့ၣ်တဖၣ်ဒီး မ်အိၣ်လီၤတဲာ်လီၤတိၢ်ဒီးဝံသးစူၤဒီး တၢ်ဘျုးစၢၤယၤက့ၤဒီး တၢ်ဘျုး.